ကဘီယူၤဟဲနၤ, လၢဖဲကွၢ်ကဘီယူၤမုာ်ဧါ. အမုာ်န့ၣ်မုာ်, ပှၤဒိးဆါလၢဝဲဂုာ်ခံ. ပှၤပုၢ်ဝဲၢ်နၤလၢ ဖှဲးစံအီၣ်လံနၤ ပုၢ်ဝဲၢ်နၤ, ပူယမဲာ်ဧါ. မုာ်မးနၤ ဝဲနၤလဲၣ် ပသးလိၣ်ခါန့ၣ်မုာ်မးနၤဝဲန့ၣ်, ဂီၤလၢက့ၤ နံၤလၢက့ၤ ဟါလၢက့ၤနီၤ ပုၢ်ဖိဝဲၢ်ဖိမုၢ်ဂၤပှၤသ့ၣ်ဖံဖု ဒီးမုၢ်တကိးကိးဂၤဒဲးနီၤ, တၢ်တနံၤညါအံၤ လီၤမုၢ်ဒါလီၤနီၤ, လီၤမုၢ်ဒါလၢ တနံၤခံနံၤလံနီၤ, အလၢဖိသ့ၣ်ဖိသ့ၣ်ဟဲစံၣ်ဟဲဟးနီၤ, တၢ်ထီၣ်ဘးပှဲၤနံၤဒ်လဲၣ်, ထီၣ်ဘး ခံနံၤ ခံနံၤလၢခံနၤလီၤ, သၢနံၤ သၢနၤ သၢနံၤလၢ သၢနံၤလၢခံနၤ, ခံနံၤ ဖဲနံၤခံသီလံ, ဖဲနံၤခံနၤန့ၣ်မး, သၢနံၤလၢခံနၤ, ပုၢ်ဝဲၢ်နီၤ သၢနံၤခံနၤလံနီၤ, ပှၤလီၤမုၢ်ဒါတပှၢ်နီၤ ပုၢ်ဝဲၢ်နီၤ ပှၤကွၢ်ထွဲ ဟဲမ့ၢ်လၢက့ၤပာ်သီ လၢက့ၤပာ်သီလၢအံၤပာ်လံ, အံၤန့ၣ် အံၤန့ၣ် ဟဲတလၢာ်န့ၣ်ဘၣ်နီၤ, အိၣ်လူၤထိၣ်ဖိလၢအအိၣ်ပှၤဟံၣ်ပှၤဃီအိၣ်ဒီးက့ၤနီၤ, အဟဲသးဝဲယိၤကပီၢ်, ယိၤန့ၣ်တပီၢ်ဘၣ်နီၤ, ယိၤန့ၣ်ဘၣ်သးပပာ်ပူတဘျီလိၣ်လိၣ်လိၣ်နီၤ, အံၤနီၤ တၢ်ဂၤအံၤနီၤ, မ့ၢ်ဘၣ်ဒိကပၤ လၢကဘီယူၤ ဘီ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 ယူၤ, ဘီယူၤ, ခုဘံနီၤ, ဟဲကွၢ်ပှၤဘၣ်ဒိ, ဟဲကွၢ်ပှၤဘၣ်ကီဘၣ်ခဲအဃိနီၤ, အခိၣ်နၢ်တသးနီၤ, ဟဲမၤတၢ်နီတမံၤဟဲကွၢ်ဝဲ, ဘၣ်ကီဘၣ်ခဲဖိဒံဖိသၣ်, သူၣ်က့သးပှၢ်, အိၣ်ကၠူၣ်အီၤကၠူၣ်အီၤ လၢမၤတ့ၢ်အီၤ ကအီၣ်ကသံၣ်ကသီ, ကဒံကဝဲ, ဟဲမၤကဲ ပုၢ်ဝဲၢ်နၤလၢကဘီယူၤဟဲနၤ, ကဘီယူၤဟဲကွၢ်ထွဲပှၤကမျၢၢ်ဖိနၤ ပုၢ်ဝဲၢ်နၤ, ဖိနၤ ပုၢ်ဝဲၢ်နၤ ပှၤကမျၢၢ်ဖိပှၤကမျၢၢ်ဖိဟဲလၢ ထံဝဲပှၤနၤ ပုၢ်ဝဲၢ်နၤ, ဟဲသုးခိၣ်နၤ ပုၢ်ဝဲၢ်နၤလၢ သုးခိၣ်လၢယိၤကီၢ်တပၤ ကယူၤထီၣ်လီၤနၤ ပုၢ်ဝဲၢ် ကယူၤထီၣ်လီၤလၢကဘီယူၤကယူၤထီၣ်လီၤ. အခဲ ကဘီယူၤခါဟဲပှဲၤကၠိလီၤလၢ ကလီၤဝါကၠိနီၤ ပုၢ်ဝဲၢ်နီၤ, ခုဘျီနီၤ ပုၢ်ဝဲၢ်နီၤ. ဘၣ်ယုၢ်ဒီးန့ၣ် ထံနီတမံၤလၢၤဘၣ်. လၢဖဲကွၢ်ကဘီယူၤမုာ်ဧါ. အမုာ်န့ၣ်မုာ်, ပှၤဒိးဆါလၢဝဲဂုာ်ခံ မဲာ်သၣ်တထံၣ်တၢ်လီၤ, ကဘီယူၤတီက့ၤတထံၣ်လီၤဒီး, မ်က့ၤတုၤလၢသးဝီလံန့ၣ် မဲာ်သွဲလၢကၠီ, မနီၤ ဟးကွၢ်, ခူၣ်ဖျီ ခူၣ်ဖျီ ခူၣ်ဖျီလၢ, ခူၣ်ဖျီလူန့ၣ် လၢစဲးကဲးမံၤန့ၣ်, ယမၤန့ၢ်ဒီး ဒီးဝဲ မၤကဘီယူၤဘ့ၣ်မး တလီၤဆီလၢဃ့သ့မုၢ်အဘျီ, အပုၢ်အိၣ်နီၤ အသရၣ်က့ၤလံနီၤ သရၣ်ဖးဒိၣ်က့ၤဒီး အပျဲၢ်ဘၣ်က့ၤလံနီၤ ပုၢ်အိၣ်နီၤ, သရၣ်က့ၤလံ အပျဲၢ်ဘၣ်က့ၤလံနီၤ ပုၢ်အိၣ်နီၤ, ကးသုးလီၢ်ခံလၢ ကးသုးလီၢ်ခံ ကးသုးလီၢ်ခံနီၤ. ကွၢ်ဘၣ်ကီဘၣ်ခဲနီၤ ပှၤအိၣ်လၢဝဲဟဲကံၣ် လၢကလီၤဝါကၠိပုၢ်အိၣ်, တၢ် ပှၤကၠိဖိန့ၣ် ပှၤကညီမုၣ်လဲၤလဲၤနီၤ ပုၢ်အိၣ်နီၤ, ပှၤကညီဖိလဲၤလဲၤလီၤ ပုၢ်အိၣ်နီၤ. အံၤနီၤ ပုၢ်အိၣ်နီၤ ခဲအံၤဟဲဆ့ၣ်နီၤကွၢ်သုးခိၣ်သ့ၣ်နၢ်ဝံၤလံနီၤ ပုၢ်အိၣ်နီၤ သုးခိၣ်သ့ၣ်နၢ်လၢယိၤကီၢ်တဘၣ်, သုးခိၣ်က့ၤမ့ၢ်ဧါ, က့ၤလံနီၤ. လၢခံယမ့ၢ်သ့ၣ်ယဲကီးကဲဘိလဲၣ် သုးခိၣ်ဟိဒ်သိးမုၢ်ကီးလံဘျီ ဘၣ်ခိးန့ၢ်ကျဲ, ခုၣ်ယၤ, မ့ၢ်နမး, ယမ့ၢ်ကဲသုးခိၣ်မး ယကံလီၤ ယဟဲလၢခီၣ်သၣ်, နကဲသုးခိၣ်ယကဲခံ, နပူၤနီၤ, အခိၣ်အိၣ်ဒုးအခံဘၣ်အိၣ်နပူၤနီၤ, အခါဆ့ၣ်နီၤဘၣ်တကိးဝဲအံၤနပူၤနီၤ အံၤနပူၤနီၤလၢယဖွဲ့စည်းနပူၤနီၤ ယဖွဲ့စည်းလၢ, ဆလီဘီ ဆလီဘီ, မၤမ့ၢ်ကံဒီးတၢ်, ပူၤနီၤ. အံၤနပူၤနီၤလၢကါလံနီၤ ကါသ့ၣ်မုၢ်တခါဟဲကၠီၤလၢတၢ်ပူၤနပူၤနီၤ, ဘၣ်မၤကဲမ့ၣ်အူ ဘၣ်ဖီကသူ ဘၣ်ဖီမ့ၣ်နပူၤနီၤ, ဘၣ်ယသရၣ်ဖးဒိၣ်တဂၤဂၤလၢ ဘၣ်သ့ဧါ ဘၣ်သ့မ့ၢ်ဧါ. ဝဲလၢကရၢပူၤလံနီၤ ပဟဲကွၢ်ဒီးဝဲ အဘၣ်ကီဘၣ်ခဲနီၤ အိၣ်လၢကညီကီၢ်ဘၣ်နီၤ ဟဲစံၣ်ဃီၤလၢပှၤလၢယိၤကီၢ်ဘၣ်နီၤ ယပဟဲဆှၢန့ၢ်အတၢ်အီၣ်နီၤ. မ့ၢ်လၢလၢဘ့ၣ်န့ၣ် ကၠီၤတၢ်န့ၣ် ထံလုာ်တၢ်နီၤ ပဟဲဆှၢန့ၢ်အသုသ့ၣ်မး ယဟဲလၢယတမုၢ်တကိးဒီဒူၣ်န့ၣ် လၢထံလုာ်တၢ်ထံလုာ်တၢ်နီၤ ပဟဲမၤစၢၤမး ဟဲမၤစၢၤ ဟဲမၤစၢၤ သ့ၣ်မုၢ်န့ၣ်အိၣ်လံနီၤ ပဟဲဆှၢန့ၢ်သ့ၣ်မုၢ်န့ၣ်ဒီကါလီၤ ကလဲၤပာ်လၢတၢ်အီၣ်လီၤနီၤ. လံနီၤ, ဘၣ်ဃးလၢပှၤမၤဘၣ်ပှၤအိၣ်ယါအီၣ်ယါလီၤနီၤ, အူသ့ၣ်ယါသ့ၣ်ကိးသ့ၣ်ကိး, မၤဘၣ်ဘၣ်, ပှၤစံၣ်ဝ့မူစ့ၢ်ဝါယါ မူဖါတံၢ်ကိးသ့ၣ်ကိး, အီၣ်တဝံၣ်အသ့ၣ် ပှၤအီၣ်ဘၣ် ကဘၣ်အီၣ်ဒီးလီၤနီၤ, မၤလီၤသးကညီၤဖီ မၤဘၣ်န့ၣ်ဒ်ဒီးညါဒီးယါလီၤနီၤ, ဘၣ်ဃးထိးညၣ်ယဲ ထိးညၣ်ယဲနီၤ, ယပကလဲၤဆှၢလၢအိၣ်တကံၢ်ဖဲနီၤ လၢပှၤဖီမ့ၢ်တပှဲၤဝဲ, ဟဲလီၤဝဲ ဟဲလီၤဖီကွၢ်န့ၣ် လၢဖဲန့ၣ် နကွၢ်ကဘီယူၤမုၢ်ဧါ, မုၢ်နီၤ, မုၢ်န့ၣ်မုၢ်လၢက့ၤထံၣ်န့ၣ် တထံၣ်တၢ်လၢကဘီယူၤက့ၤ နီၤ ကဘီယူၤက့ၤ တထံၣ်တၢ်တမံၤဒီး, အမၤအူတူၢ်မၤ အမၤယါန့ၣ် တဘၣ်ဘိခိၣ်နီၤ, တဘၣ်ဘိခိၣ် တၢ်မၤဟါဂၤမ့ၢ်နီၢ်လီၤန့ၣ် ပှၤစးထီၣ်တဲပှၤဒိၣ်မၤနၤဒ်လီၤ, အီၤတဲပှၤဖီဂၤ တဲတ့ၢ်လၢမံၤဧါ, လီၤ, ပှၤဖီဘ့ၣ်ခိၣ်နီၤ, ဃုမၤပှၤဒိၣ်, ဃုသးဒီဒုၣ်မးနီၤ, အံၤဖုဝဲလဲၣ် ဃုသးဒီဒုၣ်မး တထၢထၢထၢ အပူၤတဝဲ, စၢ်ဘၣ်, ဖုန့ၣ်နီၢ်တၢ်ဖိ, တဘ့ၣ်နီၤ, ယကိးဘၣ်ဝဲ, ယကိးဘၣ်ဝဲဖီဒၣ်နီၤ. ကဲ, နဒီပုၢ်ဒီဝဲၢ်နီၤ ယကအီၣ်ဘၣ်လၢပှၤဖီဒၣ်ဒုနီၤ, မၤသးလဲၣ်နီၤ. တနၤ, တၢ်လၢထိးညၣ်နီၤ, ထိးညၣ်ဒီးတကိးသၣ်နီၤ, ကိးဝဲဒၣ် ခဲဝါ ခဲဝါ, လၢယွၤန့ၣ် ခဲဝါလၢပှၤကညီလဲၣ်, တကိးသၣ်အိၣ်နိၣ်ထံတထိးညၣ်, ကိးလၢဘၣ်လီၤ, တကိးသၣ်ဒီးအသးပူၤဝဲ, ဒီပုၢ်ဒီဝဲၢ် ကွၢ်မ့ၢ်က့ၤနီၤ, အဝဲ, တကိးသၣ်လဲၣ်, သးတူၢ်နီၤ, အဘၣ်ဘၣ်ဘၣ်အီၣ်ကဲလၢနီၤ ဒီပုၢ်ဒီဝဲၢ်နီၤ, မ့မ့ၢ်လၢ, အဝဲဒီး ပတဲယဲလဲၣ်, အဃံတအိၣ်မး, မ့မ့ၢ်လၢအဃံမ့ၢ်အိၣ်ဒီးပကိးလၢထိးညၣ်မး, မ့ၢ်ဘၣ်ယတၢ်, ဘၣ်ကဲ, ပစ့တအိၣ်မး, တၢ်ပဟးကွၢ်ထွဲလၢသးကဲ ပစ့မ့ၢ်အိၣ်ဒီး ပကမၤစၢၤ ဆီၣ်ကၠိမၤစၢၤက့ၤမး, အီၣ်မ့ၢ်ဃဲက့ၤဒီး အီၣ်က့ၤက့ၤ, အီၣ်ဝဲနလူလီၤဝဲလီၤ, ပဆါဝါတဘျီယဲဒီး, အီၣ်သဲးသးလိၤယဲနံၤညါအံၤ, မ့ၢ်ကစၢ်ဘျီနီၤ, ဝဲသ့ၣ်ကိးဒံးဘၣ်နီၤ, ဘၣ်ကးလၢပှၤ, မုၢ်ဟါဖျိးနီၤ, ပဖီဂုာ်တၢ်အီၣ်မၤဘၣ်ဘၣ်, အိၣ်အဝံၣ်အဆါဘၣ်အီၣ်ကဲနီၤ, အီၣ်ကဲနၤက့ၤကၠိ ပမ့ၢ်အီၣ်မ့ၢ်ဘၣ်လဲၣ် ဟိလၢပှၤဘၣ်သ့ၣ်, ပတထံၣ်ကၠိဟူဖဲဝံသးဘၣ်နီၤ, အဝဲက့ၤလၢဘူက့ၤလၢတအိၣ်ဝဲကဲ ဘၣ်မၤယါလီၤ အီၣ်ယါလီၤနီၤ, မ့ၢ်ထံၣ်တဂၤဂၤန့ၣ်, အဝဲကိးလဲၤကိးကဲက့ၤနီၤ. ကဲလၢဖါတံၢ်, ဝံၤဧါ, ဖီဒၣ်, ဘၣ်မး ဝံၤမး, ဝံၤနၤ, ဝံၤယၤလီၤ, တၢ်သးတသ့ဘၣ်, ဒီးမ့ၢ်ဝံၤဒီးမၤမုၢ်ဟဲအိၣ်လၢနၤလံဒီး, အိၣ်ဒီးဘၣ်, အဝံၤမး, တၢ်ခံဂၤန့ၣ်, အဝဲမုၣ်ကနီၤဖိသၣ်ခွါလီၤနီၤ, စဲးလဲၤမုၣ်တၢ်လၢစဲးလဲၤခွါနီၤ, ယကအီၣ်ဝဲဒီးဒုးအီၣ်လီၤလီၤခံဂၤန့ၣ်, အဲၣ် အီၤနီၤခီၣ်ဆွဲနီၤ, အဝဲ, ပှၤဟဲကံၣ်န့ၣ်လီၤ, ပှၤအီၣ်မုၣ်ကနီၤ ဟဲမၤစၢၤနီၤ, မၤဘၣ်နီၤ, ယကးဘၣ်မး, တဘျုးနီၤ, အဝံၤအဖိဒိၣ်မုၣ်, ကွၢ်လံ ကွၢ်လံ, အဝံၤမ့ၢ်ဧါ, ဖိဒိၣ်မုၣ်, အိၣ်လၢမုၢ်ယၤ, မုၢ်ကီၢ်ယၤ, နီၢ်မ့ၢ်အီထံဘဲဧါ, အီဘဲနီၤ, နအိၣ်လၢန့ၣ်ဘၣ်ကံၣ်ကဲ, အံၤနီၤ ပူၤသ့ၣ်ဝဲသ့ၣ်တၢ်မတၤပတတဲဘၣ်နီၤ, ပှၤဒ်သိးဖိဒိၣ်မုၣ်တဒူၣ်အံၤ အိၣ်တဘူးဘၣ် အိၣ်လၢထံသၣ်စွ့ညါနီၤ, အံၤဒီဒူၣ်လီၤနီၤ ထံသၣ်စွ့, တၢ်မတၤပတအိးဖျါနီၤ, ဘၣ်စံၣ်ဒၣ် ထံသၣ်စွ့တုၤလၢန့ၣ် ဘၣ်စံၣ်ဒီးတမတီလီၤနီၤ, တမတီခံမတီသၢမတီ, ဟဲထံနအိၣ်လၢညါဖဲလဲၣ် ထံတၢ်ခွံယၤ, ထံတၢ်ခွံဘၣ်ထံအိၣ်ယအိၣ်, ထံသၣ်စွ့န့ၣ်, အိၣ်ယအိၣ်ထံသၣ်စွ့ယလီၤယဲ, မ့ၢ်န့ၣ် အဝဲဒၣ်နတဲမိၢ်ထံးဘၣ်, ဘၣ်လဲၣ်လိာ်ကိးထံလီၤ, မိၢ်ထံးန့ၣ် မ့ၢ်တဲအီၣ်မံၤန့ၣ် မိၢ်ထံးကိးယလဲၣ်, အီၣ်မံၤန့ၣ် အီထံယၤ, အီၣ်မံၤန့ၣ်အိၣ်ထံလဲၣ်, ကဲကဲ ပကက့ၤဒီးကွၢ်လၢပှၢ်နီၤ, ဘၣ်ကီဘၣ်ခဲဒိၣ်မးနီၤ ပူၤသ့ၣ်ဝဲသ့ၣ်နီၤ ပူၤသ့ၣ်ဝဲသ့ၣ်, ပဘၣ်ကီဘၣ်ခဲ ပမၤဝံၤထဲလၢဆီထီၣ်ဘီလၢဝံၤထဲန့ၣ် ဘၣ်ပျံၤအဒိၣ်ဒံး, လဲၤလၢအသးယိာ်န့ၣ်ယၤဒံး, သးယိာ်ဘျီ, အိၣ်လၢကသံၣ်ကသီယိာ်နီၤ, ယကမူ, လဲၤလၢ ဖိသၣ်တၢ်ကနီၤ မ့ၢ်ကိးကွၢ်ပှၤအီၣ်မ့ၤအီထံနီၤ ဘၣ်ဝီဘၣ်ဝီနီၤ, ကိးတုၤလၢပှၤခိၣ်နၢ်မၤလၢမုာ်မး, ပထံလၢတအိၣ်ဘၣ်သ့ၣ် ပဘၣ်မၤစၢၤလီၤနီၤ ပှၤကညီဖိကဒဲဒဲဖိ မိၢ်ဖိနီၤ, အိၣ်ဒီးအဒိၣ်အိၣ်ဆံး အိၣ်ဒီးဆိးက့မံနီၤ လၢန့ၣ်န့ၣ် ကသံၣ်ကသီအိၣ်နီၤ, ကိးနီၤနီၤ အိၣ်ဒီးခိၣ်မူၤနၢ်မူၤ, ကိးနီၤနီၤ စုဆါခီၣ်ဆါအိၣ်ဒီးဖံးခါအိၣ်ယနီၤ ဟးတသ့ဘၣ်အိၣ်ယနီၤ, ပကလၢ်ပ့ၤဆီၣ်ခဲလၢာ်နီၤ ပကဆှၢလၢထံယိာ် တလဲၤက့ဘၣ်နီၤ, ဆှၢဖဲမဲၢ်တီအိၣ်တန့ၣ် ပကဆှၢလၢမဲၢ်ဆီး မၤစၢၤန့ၣ်န့ၣ် တမ့ၢ်လၢဖိဒံဖိသၣ်လၢအဟးသ့မၤကဲယၤ ပကဆှၢဖဲအဘူး ထံယိာ်ဖဲလီၤနီၤ, ပလူၤကွၢ်ကွဲ အဝဲလၢဝဲအနးကဲယၤ ပကဆှၢလၢမဲၢ်တီနီၤ, ပဒံကိး အယၤဖိဖးဘျုးဂၤလံနီၤ, ဟဲတုၤတနၤဟီ ဖိဖးခံဂၤသၢဂၤလံ, မၤဘၣ်ကဝဲတဲ အိၣ်ဒီးပူလူလူအိၣ် ပူလူလူအိၣ် အဃဲၤအိၣ်, အိၣ်ဒီး အစုဒ့ခံခီၣ်ဒ့ခံဘျုးဂၤ, အံၤနီၤ တၢ်ဂၤန့ၣ် သ့ၣ်ညါမ့ၢ်ဧါ, မုၢ်ဂၤတဂၤသးပှၢ်နီၤ ကွၢ်မုၢ်ဂၤ ဖံထီခီၣ်နီၤ တၢ်ဂၤနီၤ, သးပှၢ်ဒိၣ်ကတၢၢ်လီၤဘၣ်ဃီ, အိၣ်လၢပှၤနီၤ လၢဝၢ်ပၤပတကိးဖျါမံၤဘၣ်, လၢပှၤကညီကီၢ်တပၤ လၢပှၤကညီကီၢ်တပၤနီၤ, ပှၤကညီကီၢ်ပၤလီၤ, တၢ်ဂၤသးပှၢ်မ့ၢ်ဧါ, မုၢ်နီၤ, အကစၢ်လီၤ, ဖိမုၣ်မ့ၢ်ဘၣ်အကစၢ်လီၤ, မ့မ့ၢ်လၢလၢသးပှၢ်လီၤနီၤ, သးပှၢ်ဖိခွါနီၤ, ဒိးလ့နီၤ, တၢ်ဂၤသးပှၢ်ဖိမုၣ်နီၤ, တၢ်ဂၤသးပှၢ်ဖိခွါနီၤအံၤ, သးခိၣ်ခိၣ်လံၤကဲနီၤ, သးပှၢ်လၢသးပှၢ်, သးပှၢ်ကလါမံၤ ဘၣ်ယအိၣ်တဖျၢၣ်နီၤ, ဘၣ်တဲကလံၤဝဲ, အိၣ်တဖျၢၣ်န့ၣ် တၢ်မနုၤလၢပတအိးထီၣ်သီနီၤ ဝံသးစူၤ, ဃ့ကလံၤဝဲန့ၣ် မ့ၢ်ထံအိၣ်အဒိၣ်ဘၣ်လဲၤကွၢ်ဖဲဘၣ် မ့ၢ်ပှၤထီထံဘၣ်, မ့ၢ်တၢ်န့ၣ်မးနီၤ, လၢထံဘၣ်ယၤမ့ၢ်ကွၢ်န့ၣ် ဘၣ်ကလၢကလံၤဝဲန့ၣ်, လဲၤထီၣ်ကၠီဒံး, ထီၣ်ကၠီလၢကလံၤဝဲဒံး, လၢအထံနီၤပာ်, ဖိသ့ၣ်ဝဲသ့ၣ်ကိးဒံကွၢ်နီၤ ယထံတနၤဘၣ်နီၤ အံၤမ့ၢ်တလူၢ်အထံတဘၣ် မၤဘၣ်ထံဆးစဲးနီၤ, ပှၤကဲဆၢပှၤထီလၢန့ၣ် ယသိးန့ၣ်, ထံသ့ၣ်လီၤကိလံက့နီၤ မၤဘၣ်ပှၤညီအါယံၤ, ကဲဒီးဘၣ်သးလူၢ်ထံက့ၤထီၣ်, အံသးက့နီၤ, ဟီၣ်နၤဟီၣ်နၤ ယကွဲးဟီၣ်နၤ, ယကိးလၢအံသး, မ့မ့ၢ်ပှၤကညီန့ၣ် တၢ်ဟးလီၢ်နီၤ, ပနီၢ်နီၢ်အံၤန့ၣ် ဘၣ်သးလူၢ်ထံက့ၤ ဖိဒံဖိသၣ်ကံကညီန့ၣ် တၢ်ခိၣ်တၢ်တအိၣ်ယဲ, ယက့ၤလုၢ်ထံနီၤ ဘၣ်ဖဲတခုန့ၣ် စီၤကဘ့ၣ်မၤဘၣ်ဝဲ, ပှၤဒိးက့ၤထံၣ်ပံပှၢ်ဝဲမး ကိးနီၢ်နီၢ်ထံၣ်ကွဲတဝီပူၤ ပှၤကူဘၣ်ဝဲ, ဘၣ်ခးအီၣ်လံတအီၣ်ကိးဒံကွၢ်ဝဲ, ကိးဒံကွၢ်ပၢ်လၢ တၢ်ကိးညါပူၤအိၣ်နီၤ, ဟးကွၢ်ထွဲ ပှၤညီဖိယဲအံၤနီၤ ပူၤအိၣ်နီၤ, မ့ၢ်တလိၣ်နၢ်လိၣ်ဒိန့ၣ်တကဲဘၣ်, ဟးတဂၤနီၤ, တၢ်ဖိမုၣ်လၢထံဘျီ တၢ်နုာ်တၢ်ကိးညါလၢဖဲနီၤ, တၢ်ကိးဒီးပှၢ်န့ၣ်, အံၤနီၤ ပူၤနီၤ လီၤမုၢ်ဒၣ်သၢသီသၢသီ, နီၤ ပူၤဝဲနီၤ. တၢ်ကိၢ်ဆါညါပူၤနီၤ တၢ်ကိၢ်ဒီးပှၢ်. ပူၤနီၤလၢပှၤကညီဖိ ပှၤကမျၢၢ်ဖိ ဆ့ၣ်နီၤ မံနီၤတဂၤတဂၤန့ၣ် ပူၤနီၤ တၢ်ကိၢ်ဆါဒိၣ်တလၢ ပှၤကညီဒီဒူၣ်န့ၣ်ပူၤနီၤ. ဟဲအါတဘျုးလီၤ. လၢဖံ, ဖံနီတမံၤလံ, လၢဖံနီတမံၤလံ, နီတမံၤမတၤဒ်လဲၣ်. ပှၤပုၢ်ဝဲၢ်နၤလၢ ဖှဲးစံအီၣ်လံနၤ ပုၢ်ဝဲၢ်နၤ, အီၣ်လံနၤ. အလီၤဘဲနီၤ ပကအီၣ်ကီၢ်ဆၢနီၤ ကီၢ်ဆၢ ကီၢ်ဆၢ ကဒုးပှၤနီၤ အံၤနီၤ, ယတရၣ်ဖးဒိၣ်နီၤ, မ့ၢ်ကီၢ်ခါလၢဝၣ်ဒိၣ်မးဒီး ယတဲတၢ်တခါလၢ ဖိသၣ်ဖးသးလၢဘျၢထံဖးနီၤ, ပတဖဲဆါဘၣ် ပဝဲဒၣ်တဖဲဆါဘၣ်ဘၣ်, ပတဖဲဆါအဝဲမၤဘူၣ်, ပဟဲ, ပမၤဘူၣ်လၢဝဲလဲၣ်လီၤ, ပမၤတပျီပယၤအံၤကွၢ်ဒဲးလီၤ ပအီၣ်တပျီပ, တၢ်လၢ, အီၣ်တပျီပယၤ မၤဘၣ်ဘၣ်, ဝံၤလံမး. အီၣ်ဝံၤလၢ, အီၣ်ဝံၤ, ဝံၤနၤ အီၣ်ဝံၤမ့ၢ်ဧါ, ကနၤ, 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 ကနၤသံ, ဝံၤမ့ၢ်ဧါ. Bye bye. အိၣ်ဆူၣ်အိၣ်ချ့, ပှၤတဒါနၤမဲာ်န့ၣ်ကဲ, အခီၣ်ထံး အခီၣ်ထံးဝံၤမး, ခီၣ်ထံးလၢကီၢ်ချၢလၢပယီၤကျိဖးဒိၣ်သီၣ်, အဝံၤဘၣ်, ဖုမၤကီၢ်ကျိဒိၣ်သီၣ်နစံၣ်မ့ၢ်ဖု, အစံၣ်လိာ်ကွဲဃီလီၤ. တမ့ၢ်ပှၤကျိ, ပှၤဂၤကျိဘၣ် ကစၢ်ယွၤအကျိလီၤ. ဟီၣ်ခိၣ်ဒီဘ့ၣ်န့ၣ် ကစၢ်ယွၤလီၤ. ကစၢ်ယွၤမ့ၢ်တဟ့ၣ်ဝဲအသွဲၣ်ကဲဘၣ်န့ၣ် ပှၤတဂၤလၢမၤသ့ဘၣ်. တၢ်မ့ၢ်ဒီးလီၤပျံၤလီၤဖုး, ဖိလံၤအါဂၤ ဃုဒ့ကၢ်လံ. တၢ်မ့ၢ်တၢ်သမုာ်, ပှၤယလၢဖံအီၣ်န့ၣ် ကစၢ်အိၣ်တကျၢၤဒီး, ယဲဒၣ်မၤမၤပှဲၤဂၤလဲၣ်, ယဲၢ်ဂၤလီၤ, ယဲၢ်ဂၤလီၤ, တၢ်နမၤအါယဲၢ်တဂၤမနုၤ, လီၤဘဲအီၣ်ဝံၣ်ပှဲၤ, အီၣ်ဃုာ်ဒီးတုၤဘျ့, ဝဲနီၤ, ဝံၣ်မးနီၤ ပုၢ်ဝဲၢ်နီၤ, ပှၤဝံၣ်တဘၣ်လၢပုၢ်ဝဲၢ်နီၤ. အံၤနီၤ ပုၢ်ဝဲၢ်နီၤ မုၢ်ဘၣ်လီၤန့ၣ်နီၤ လၢ ပှၤကညီဖိ တဂၤဖၢခံသးခံမးနီၤ ပုၢ်ဝဲၢ်နီၤ, ယဟဲအိၣ်လၢယိၤကီၢ်တပၤန့ၣ်, အဝဲလဲၤယလူဖံလဲၤယိၤမုၢ်ဒၣ်နီၤ, လဲၤလၢမနုၤလဲၣ် ပကီၢ် အံၤနီၤ ပုၢ်ဝဲၢ်နီၤ ပဒိလၢယိၤကီၢ်တပၤ ကွၢ်ထွဲမူနီၤနီၤနီၤ ပုၢ်ဝဲၢ်နီၤ ယကွၢ်လၢ ညါလၢဖံနီၤ, တၢ်တဟါညါဘၣ်အီၣ်ကီၢ်တၢ်နီၤ ပုၢ်ဝဲၢ်နီၤ, အီၣ်ကီၢ်ဒီနံၤဒီနၤနီၤ ပုၢ်ဝဲၢ်နီၤ ကွၢ်ထွဲပှၤကညီဖိ ပှၤကစၢ်သူၣ်ဖှံသးဖှံယနီၤ ဟဲလၢပှၤကွၢ်ထွဲကနၤအံၤ, ယိၤကဒိၣ်ကွၢ်ထွဲကနၤလီၤ, ဘၣ်ဘၣ်သုသူၣ်ဖှံသးဖှံကနၤအံၤ, ဟ့ၣ်ဒုးကွၢ်လၢ ဖိသၣ်တဂၤလိာ်ကွဲနီၤ ပုၢ်ဝဲၢ်နီၤ, လိာ်ကွဲလၢပီလိကနၤ နီၤ ပုၢ်ဝဲၢ်တဂၤလိာ်ကွဲ, လိာ်ကွဲဘလီ, သူၣ်ဖှံသးဖှံနီၤနီၤ ပုၢ်ဝဲၢ်နီၤ. မုာ်မးနီၤ ပုၢ်ဝဲၢ်နီၤ လၢဖိသၣ်လိာ်ကွဲန့ၣ်မုာ်မးနီၤ, သူၣ်ဖှံသးဖှံမးနီၤ ပုၢ်ဝဲၢ်နီၤ. အံၤနီၤ ပုၢ်ဝဲၢ်နီၤ ပှၤတၢ်လီၤဆီအိၣ်နီတမံၤဘၣ်နီၤ, ပှၤကွၢ်ပှၤကညီဖိဒီး တၢ်ဂီၤမူအိၣ်ပှၤကညီဖိနီၤ ပုၢ်ဝဲၢ်နီၤ, ဝဲတၢ်တနံၤ အဝဲပဒိၣ်ဖးဒိၣ်လၢယိၤကီၢ်တပၤနီၤ ဟဲအံၤနီၤ, ပဒိၣ်ဖးဒိၣ်နီၤ ပုၢ်ဝဲၢ်နီၤ, အဝဲကဲပဒိၣ်ယဲကဲ ယိၤသုးဖးဒိၣ်နီၤ ပုၢ်ဝဲၢ်နီၤ ဒိၣ်ကတၢၢ်နီၤ ဒိၣ်ကတၢၢ်အဝဲ နၢဖီ အကဲဒိၣ်ကတၢၢ် จังหวัด จังหวัดตากနီၤ ပုၢ်ဝဲၢ်နီၤ, ဟဲကွၢ်ထွဲပှၤကညီဖိနီၤ ပုၢ်ဝဲၢ်နီၤ, လီၤ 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 ပှၤဘၣ်ကီဘၣ်ခဲနီၤ, ဝဲ အိၣ်လၢအံၤန့ၣ် အိၣ်လၢထံကျိဘၣ်န့ၣ် ဟဲက့ၤဝဲလၢနီၤ, ယိၤပဒိၣ်ဟဲ ယိၤပဒိၣ်ကွၢ်ထွဲကနး, မဆါကီး ကီၢ်ရ့ၣ်ခိၣ်ဟဲနီၤ, ကီၢ်ရ့ၣ်ခိၣ်ဟဲကွၢ်ကနး, မၤဘၣ်ဘၣ်ဝဲ ဟဲကွၢ်ထွဲ ဟဲမၤစၢၤလၢတၢ်အီၣ်တၢ်အီနီၤ, ပဝဲဒီးပကဲအံၣ်ဘၢဒီးပဘၣ်ကွၢ်ထွဲကၢန့ၣ်, ပမ့ၢ်တကွၢ်ထွဲကၢဒီး ပမံၤသ့ၣ်တဂ့ၤကဘၣ်. တၢ်တခါန့ၣ်န့ၣ် ဟးကွၢ်လီၤတံၢ်လီၤဆဲးဒံး, ကွၢ်ထွဲလီၤနီၤ, ကွၢ်ထွဲတမံၤလီၤ, မၤတဘၣ်ယဘၣ်, ပဝဲဒၣ်ဒီးပမူဒါအိၣ်လၢပဘၣ်ဟးကွၢ်ထွဲဖိဒံဖိသၣ်တပကွၢ်, အိၣ်လၢကညီကီၢ်ပၢ်ဟဲက့ၤဃီ, ပဘၣ်ကွၢ်ထွဲ, ပဘၣ်လဲၤ အဟဲတဘူၣ်ဘၣ်ဒီးပဘၣ်လဲၤ, အဟဲမ့ၢ်အဝဲလဲၤပိာ်ကၠိန့ၣ် လဲၤကစၢ်ဟဲဘၣ်တကိး. အံၤနီၤ ဖုဖိနီၤ ကမၤကတၢၢ်တၢ်ဂီၤမူကၢအံၤနီၤ, ဖုဖိဝဲၢ်ဖိမုၢ်ဂၤဖါတံၢ်ဖံဖု ဒီးမူတကိးနီၤ, လၢကွၢ်ယတၢ်ဂီၤမူန့ၣ် အီဆူၣ်အီချ့နီၤ, မၤစံးဝဲယထီၣ်ထီဃ့သ့ၣ်ဃုသ့ၣ်နၢ်ကဲတုၤသရၣ်ကိးဂၤဒဲးနီၤ, ဝံသးစူၤ กดไลค์ กดแชร์ กด follow နီၤ follow subscribe နီၤ, ဒ်သိးယဂံၢ်ဘူၣ်ဂံၢ်ဘါ အိၣ်ဒ်သိးကဒုးတၢ်ဂီၤမူအသီအသီကအိၣ်နီၤ ဖုနီၤ, တၢ်ဘျုးဖးဒိၣ်ကိးဂၤဒဲး, bye bye, bye bye.